တနံၤညါယသးခုစံးဘျုးကစၢ်ယွၤဒိၣ်မးနီၤ, လၢယဟ့ၣ်ဘၣ်တၢ်ဆၢကတီၢ် အနီၢ်ကီၢ်ဒီး နီၢ်ကစၢ်ဒၣ်ဟံးန့ၢ်တၢ်ဆၢကတီၢ်လီၤမး. ဘၣ်မနုၤလဲၣ်န့ၣ် ကွၢ်က့ၤလၢ 2019 တၢ်မၤသကိးတၢ်အပူၤနီၤ, ဒီးတနံၤညါန့ၣ် ပဝဲပိာ်မုၣ်ကရၢလၢပမၤသကိးတၢ်န့ၣ် ကမ့ၢ်တၢ်အကတၢၢ်လၢတၢ်မၤသကိးတၢ်လီၤ. လၢ 2019 န့ၣ် ကမ့ၢ်တၢ်အကတၢၢ်တမံၤန့ၣ်လီၤ. အဃိန့ၣ် ယနီၢ်ကစၢ်ဒၣ်ယဟံးန့ၢ်တၢ်ဆၢကတီၢ်လၢကဟ့ၣ်ခီဟ့ၣ်နီၤလိာ်သးလၢကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. ဒီးဒ်ယဃုထၢပာ်လီၤတၢ်ဂ့ၢ်အသိးန့ၣ် ပမ့ၢ်ယွၤပှၤမၤသကိးတၢ်, လၢပမ့ၢ်ယွၤပှၤမၤသကိးတၢ်အဃိန့ၣ် တနံၤညါန့ၣ် ပကမၤသကိးဂၤစဲးဂၤစဲးနီၤ. ပဝဲလၢကမံးတံာ်ဖိတလၢတၢ်ရဲၣ်လီၤဘၣ်ပှၤသ့ၣ်တဖၣ်န့ၣ် ပကမၤသကိးဂၤစဲးဂၤစဲးန့ၣ်လီၤ. အဃိန့ၣ် တချုးလၢလဲၤတုၤလၢကစၢ်ယွၤကလုၢ်ကထါဘၣ်န့ၣ် ယအဲၣ်ဒိးအုၣ်ဝဲဒၣ်ယသးတစဲးဖိနီၤ, တစဲးဖိ ဘၣ်မနုၤလဲၣ်န့ၣ် လၢအပူၤကွံာ်န့ၣ် စးလၢ December အပူၤနီၤ တုၤလီၤလၢ မ့ၢ်ဘၣ်တဲလၢဆၢကတီၢ်ခဲအံၤမ့ၢ်သ့နီၤ, ယအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ပူၤ ဖးဒိၣ်ညါနီၤ. တနံၤညါအံၤန့ၣ် ယအဲၣ်ဒိးဟဲလၢခရံာ်အိၣ်ဖျဲၣ်ဆၢကတီၢ် ယဟဲတတုၤလၢတၢ်မၤနၢၤထီၣ်သီ ယလဲၤတတုၤတုၤနီၤ, ယမိၣ်သးဟဲဒုးမိၣ်သးဟဲဖးဒိၣ်ညါ နာ်က့တၢ်မၤတံာ်တာ်ယၤလၢအဝဲ တၢ်ဆူးတၢ်ဆါတခါန့ၣ်အဃိန့ၣ် ဒီးတၢ်ဂိၢ်တၢ်ချံဒိၣ်ကဒီးအဃိန့ၣ် အဝဲ ယဘၣ်အိၣ်လၢဟံၣ်နီၤ, သနာ်က့န့ၣ် အဝဲ ယမၤတဘၣ်အိၣ်ဒၣ်ထဲတမံၤလၢ ဃ့ဘါထုကဖၣ်လၢကစၢ်ယွၤ, ဃ့ဘါထုကဖၣ်ကစၢ်ယွၤဒီး ယအၢၣ်လီၤတၢ်ဒီးကစၢ်ယွၤလၢယမ့ၢ်ကိညၢ်ထီၣ်က့ၤနီၤ, ကစၢ်ယွၤမ့ၢ်ဟ့ၣ်က့ၤယၤတၢ်ဂံၢ်တၢ်ဘါန့ၣ် ယအုၣ်ယသး, အဃိန့ၣ်ဒီးခဲအံၤဒီး ယအုၣ်ဘၣ်က့ၤသးတစဲး, ခီဖျိလၢကစၢ်ယွၤဒိကနၣ်လၢတၢ်ထုကဖၣ်နီၤ, အဃိဒီးခဲအံၤဒ်ဘၣ်တဲကိညၢ်ထီၣ်က့ၤ ဖးဒိၣ်လံ. သနာ်က့န့ၣ်န့ၣ် ပကတဲလဲၣ် လၢကံၢ်ပူၤဘိပူၤန့ၣ် မၤသးတၢ်တမုာ်တလၤဘၣ်န့ၣ် အိၣ်ဒံးနီၤ, သနာ်က့ဒီးစံးဘျုးကစၢ်ယွၤလၢအဆိၣ်ဂ့ၤယၤ, ဒီးယဟဲဘၣ်က့ၤလၢသရိာ်စိမိၤတုၤ, အဃိန့ၣ် အဝဲတဂီၤညါအံၤန့ၣ် ယအုၣ်ယသး လၢကစၢ်ယွၤမၤဘၣ်ယၤလၢတၢ်ဂ့ၤဒီးဟ့ၣ်က့ၤယၤတၢ်ဂံၢ်တၢ်ဘါန့ၣ်လီၤ. ဒီးလၢကတီၢ်ဒီးနၣ်ရံၣ်န့ၣ် အဝဲ ယတၢ်ဂ့ၢ် ယတမၤထီထီဘၣ်နီၤ, ဘၣ်မနုၤလဲၣ် ပကွၢ်က့ၤတၢ်ဆၢကတီၢ်လဲၤလၢတစဲးဖိညါလံ, အဃိန့ၣ် ပမၤသကိးဂၤစဲးဂၤစဲးနီၤ, ဒီးတၢ်ဂ့ၢ်လၢယဃုထၢ လၢတနံၤညါအံၤန့ၣ်မ့ၢ်ဝဲဒၣ် ပမ့ၢ်ယွၤပှၤမၤသကိးတၢ်နီၤ, မဟါတနွံဟီဒုး အဝဲတၢ်ဂ့ၢ်လၢပကျဲးစၢးကရၢခိၣ်ဟ့ၣ်ခီဟ့ၣ်နီၤလီၤပှၤအသိးန့ၣ် သးစၢ်ဒီးပနိဘျၢ ပကနၣ်မုာ်ဒိၣ်မးန့ၣ် ယကဲတၢ်ဂံၢ်တၢ်ဘါလၢယဂီၢ်ဒိၣ်မး, ယက့ၤဘၣ်ယသံကွၢ်ဝဲယလံၤခွါန့ၣ်, ယတၢ်လံၤခွါန့ၣ် လဲၤဘါယွၤတနံၤညါအံၤန့ၣ် တၢ်ဂ့ၢ်မိၢ်ပှၢ်တၢ်မနုၤလဲၣ်, အဝဲတဲဒၣ် ဘၣ်ကဲဝဲဒၣ် ပနိဘျၢမး ruler ဒီးကဲပနိဘျၢ ruler န့ၣ် နကဘၣ်မၤဒ်လဲၣ်, ပတဘၣ်က့ၣ်ကူဘၣ်ဒံးဘၣ်, ပကဘၣ်ဘျၢမး ယတၢ်အၢ ယမ့ၢ်နၢ်ပၢၢ်ဒ်အံၤလဲၣ် ဂ့ၤကလီၤ, ယဘၣ်ယိၣ်လၢနလဲၤဘါယွၤဒီး နတိၢ်တၢ်တသ့နီတမံၤဘၣ်မး, ယတဲဝဲဒ်န့ၣ်, နာ်က့အဝဲ ယသံကွၢ်ဒီးအဝဲတဲဝဲဘၣ်စ့ၢ်ကီးဒၣ်, ပကဘၣ်ကဲ ပနိဘျၢလၢအဘျၢ ပတဘၣ်က့ၣ်ကူဘၣ်နီၤ အဝဲတဲဝဲဒ်န့ၣ်, အဃိဒီးမဟါတနွံတၢ်ကစီၣ်မုာ်ဒိၣ်မး, ဒီးတနွံညါဟီဒုးယဲယဃုထၢဝဲဒၣ် တၢ်ဂ့ၢ်ဟီန့ၣ် ပမ့ၢ်ယွၤပှၤမၤသကိးတၢ်လီၤ. လံာ်စီဆှံဒုးဖျါဝဲဖဲယဖးမုၢ်ကၢန့ၣ်လီၤ. ဖဲ 1 ကရံၣ်သူး ဆၢဖိ 9 န့ၣ်, အဂ့ၢ်ဒ်အံၤ ပမ့ၢ်ယွၤပှၤမၤသကိးတၢ်လီၤ. ဒီးတဟါညါအံၤ တၢ်ဂ့ၢ်လၢပကဒုးနၢ်ဟူလိာ်ပသး လၢအမ့ၢ်ဝဲဒၣ် ပမ့ၢ်ယွၤအပှၤမၤသကိးတၢ်လီၤ. မ့ၢ်လီၤနီၤ ပမ့ၢ်ကွၢ်က့ၤ လၢတၢ်ဖံးတၢ်မၤအပူၤန့ၣ် တၢ်မၤသကိးတၢ်မ့ၢ်တၢ်အရ့ဒိၣ်လီၤနီၤ. လၢတၢ်မၤတခါဂ့ၤတခါဂ့ၤန့ၣ် တၢ်မၤသကိးတၢ်မ့ၢ်တအိၣ်, တၢ်မၤသကိးတၢ်မ့ၢ်အိၣ်နီၤ, မ့ၢ်အိၣ်န့ၣ် တၢ်ကကဲထီၣ်လိၣ်ထီၣ်, ဒီးအဝဲကလဲၤထီၣ်လဲၤထီ, ဒီးကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်န့ၣ်လီၤ. အဃိ ပှၤသးပှၢ်ကတိၤဒိတၢ်စံးဝဲဒၣ်, ဝၣ်တဘိတတဲာ်ထံ ပှၤတဂၤတဝံၤတၢ်မံၤဘၣ်နီၤ. ဆီၣ်အါဘ့ၣ်ဆီၣ်ဘ့ၣ် ဆှါအါဘ့ၣ်ဆှါကျၢၤ, ဆှါတဘ့ၣ်န့ၣ် ပဆၢတၢ်တဃံးဘၣ်. အဃိန့ၣ် လၢတၢ်ဖံးတၢ်မၤနီၤ, လၢနီၢ်ခိမ့ၢ်ဂ့ၤဂ့ၤ, လၢနီၢ်သးမ့ၢ်ဂ့ၤဂ့ၤန့ၣ်, တၢ်မၤသကိးတၢ်မ့ၢ်တၢ်လၢအရ့ဒိၣ် အလိၣ်ဒိၣ်အလီၢ်အိၣ်ဝဲဒၣ်န့ၣ်လီၤ. အဃိဘၣ်ဃးလၢတၢ်မၤသကိးတၢ်န့ၣ်နီၤ, ပကမၤလိသကိးထဲတဘီလီၤ. ဘၣ်မနုၤလဲၣ် ယမၤဒၣ်ဖုၣ်ဖုၣ်ဖိလီၤနီၤ, မၤဒီးထဲတဘီလၢအတဲဝဲဒၣ်, မၤသကိးတၢ်လၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သးတဖျၢၣ်ဃီ. မၤသကိးတၢ်လၢတၢ်အဲၣ်တၢ်ကွံ, တၢ်ဃူတၢ်ဖိး, တၢ်သးတဖျၢၣ်ဃီ. ဒီးပမ့ၢ်ကွၢ်က့ၤလံာ်စီဆှံတၢ်ဘၣ်ထွဲန့ၣ် ဖဲထါစံးပတြၢၤ 133 အဆၢဖိ 1 တုၤလၢ 6 ဒီတယုၢ်ညါနီၤ, ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်လီၤ. သနာ်က့န့ၣ် ယကဖးဒၣ်ထဲတၢတဒ့လီၤ လၢတဲဝဲဒၣ် ဒီပုၢ်ဝဲၢ်အိၣ်ဝဲဆိးဝဲလၢအသးတဖျၢၣ်ဃီအံၤ, ဂ့ၤဆံးဒိၣ်လဲၢ်ဆံးဒိၣ်လဲၢ်န့ၣ် ကွၢ်ကွၢ်တက့ၢ်. အဃိန့ၣ် ပမ့ၢ်ကွၢ်က့ၤလၢထါစံးပတြၢၤတယုၢ်အံၤ, ပမ့ၢ်ဖးအီၤဒီးလၢအဝဲတဲဘၣ်ပှၤန့ၣ်ဒၣ်လၢ ပကဘၣ်အိၣ်ဒီးတၢ်မၤသကိးတၢ်လၢတၢ်အဲၣ်တၢ်ကွံ, တၢ်သးတဖျၢၣ်ဃီ, ပမ့ၢ်မၤသကိးလၢတၢ်အဲၣ်တၢ်ကွံတၢ်သးတဖျၢၣ်ဃီန့ၣ် အကတၢၢ်န့ၣ်ကမ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါလီၤ. တၢ်သးတဖျၢၣ်ဃီမ့ၢ်တၢ်ဃူတၢ်ဖိးအကျဲတဘိလီၤ. ဖဲတၢ်အဲၣ်တၢ်ကွံ တၢ်ဃူတၢ်ဖိးအိၣ်ဝဲဒၣ်န့ၣ် တၢ်ခဲလၢာ်ကမုာ်ဝဲပှဲၤဒီးတၢ်ဆိၣ်ဂ့ၤဆိၣ်ဝါလီၤ. အဃိန့ၣ် ဘၣ်ဃးလၢတၢ်မၤသကိးတၢ်လၢတၢ်သးတဖျၢၣ်ဃီနီၤ, လၢတၢ်မၤသကိးတၢ်အပူၤန့ၣ် ယကတဲဝဲဒၣ် တၢ်တဲဖိတယုၢ်နီၤ. တၢ်တဲဖိတယုၢ်န့ၣ် ဘၣ်သ့ၣ်သ့ၣ်ပှၤတနီၤကနၢ်ဟူလံ, ဒီးပှၤတနီၤနီၤဒီးတနၢ်ဟူဘၣ်ဒံးဘၣ်နီၤ. ဒ်လဲၣ်ဂ့ၤဂ့ၤနီၤ, မ့ၢ်နၢ်ဟူဂ့ၤ တနၢ်ဟူဂ့ၤ ပကနၣ်သကိးကဒီးတဘျီနီၤ, မ့ၢ်တၢ်ဒုးသ့ၣ်နီၣ်ပှၤလီၤ. တၢ်တဲဝဲဒၣ်လၢသဝီတဖျၢၣ်အပူၤန့ၣ်န့ၣ် ပှၤဒီတံၤဒီသကိးဝဲဒၣ်ခံဂၤနီၤ. ပှၤဒီသကိးဝဲခံဂၤန့ၣ် အဝဲမ့ၢ်ဝဲဒၣ်ပှၤကဲဒိၣ်တဂၤ ဒီးပှၤဖှီၣ်ဖိတဂၤလီၤ. ဒီးပှၤခံဂၤန့ၣ် တၢ်တဲလၢအဲၣ်လိာ်သးဒိၣ်မးနီၤ, အဝဲတိစၢၤမၤစၢၤလိာ်သး, အဃိန့ၣ် အဝဲမၤလိဘၣ်တၢ်လၢသဝီတဖျၢၣ်ဃီအပူၤ, ဒီးအဝဲမၤလိဘၣ်တၢ်တပူၤဃီလီၤ. ဒီးဖဲန့ၣ်ခါန့ၣ် အတံၤသကိးပှၤကဲဒိၣ်တဂၤန့ၣ် အဝဲဒၣ်န့ၣ် အဝဲဒၣ် အိၣ်ဒီးတၢ်တီတၢ်မျၢ်လၢအဝဲမၤလိတၢ်မ့ၢ်ဖျိထီၣ်န့ၣ်မး, အဝဲကလဲၤမၤလိဒၣ်ယွၤအကလုၢ်ကထါန့ၣ်လီၤ. ဒီးအဝဲဒၣ်အသကိးပှၤဖှီၣ်ဖိတဂၤန့ၣ်တဲအီၤဒ်အံၤ, နဲနမ့ၢ်လဲၤမၤလိယွၤအကလုၢ်ကထါဒီး ယဲယကဃ့ဘါထုကဖၣ်လၢနဂီၢ်လီၤ. အဝဲသ့ၣ်ဒီသကိးခံဂၤန့ၣ် တဲလိာ်သးဒ်န့ၣ်, ဒီးတုၤလၢအဝဲဒၣ်ဖျိထီၣ်ဒီးအဝဲဒၣ် ပှၤအကဲဒိၣ်တဂၤန့ၣ် အဝဲဒၣ်လဲၤဒီးမၤလိဝဲဒၣ်ယွၤအကလုၢ်ကထါန့ၣ်လီၤ. ဒီးအသကိးလၢပှၤဖှီၣ်ဖိတဂၤန့ၣ် ဒ်အဝဲတၢ်အၢၣ်လီၤအသိးဒီး အဝဲအိၣ်တ့ၢ်လၢလီၢ်ခံဒီးဃ့ဘါထုကဖၣ်လၢအတံၤသကိးကဲဒိၣ်တဂၤအံၤအဂီၢ်န့ၣ်လီၤ. ဒီးထဲန့ၣ်ဘီဒီးတုၤလၢအတံၤသကိးပှၤကဲဒိၣ်တဂၤအံၤ မၤလိယွၤအကလုၢ်ကထါဖျိထီၣ်ဘျီန့ၣ် အဝဲဟဲက့ၤလၢသဝီပူၤ, ဘျီအဝဲတဲသကိးဒ်အံၤ, ခဲအံၤဒ်ယလဲၤမၤလိယွၤအကလုၢ်ကထါ, ယလဲၤဃုထံၣ်သ့ၣ်ညါကစၢ်ယွၤအကလုၢ်ကထါဝံၤလံ, ခဲအံၤဒ်ယကမၤတၢ်သးခုကစီၣ်အတၢ်ဖံးတၢ်မၤလီၤ. ဘျီဒုးအတံၤသကိးပှၤဖှီၣ်ဖိတဂၤတဲ, နမ့ၢ်မၤတၢ်သးခုကစီၣ်အတၢ်ဖံးတၢ်မၤဒီး ယကပိာ်နခံဒီးယကမၤစၢၤနၤလီၤ. ထဲန့ၣ်ဘျီဒီးအဝဲခံဂၤဒီးပိာ်လီၢ်ခံလီၤနီၤ. ပိာ်လီၢ်ခံဒီး ဒ်သိးအဝဲသ့ၣ်အတၢ်အၢၣ်လီၤအသိးနီၤ, ပှၤကဲဒိၣ်တဂၤဒ်အဝဲလၢယွၤအကလုၢ်ကထါတကပၤနီၤ, အဝဲကျဲးစၢးမၤဝဲသပှၢ်ပှၢ်လီၤ. ဒီးလၢတံၤသကိးဖှီၣ်ဖိတဂၤစ့ၢ်ကီး ဒ်အဝဲတၢ်အၢၣ်လီၤအသိးန့ၣ် အဝဲမၤဝဲလၢတၢ်ထုကဖၣ်ပာ်သပှၢ်ပှၢ်လီၤ. ဒီးအဃိန့ၣ် ပသ့ၣ်ညါလၢအဝဲဒၣ် လၢတၢ်မၤသကိးတၢ်အပူၤနီၤ, တဘျီန့ၣ်န့ၣ် အဝဲဒၣ် လဲၤစံၣ်တဲၤတဲလီၤဝဲဒၣ်လၢတၢ်ဘါယွၤအလီၢ်တတီၤနီၤ. ဘျီဒုးအသကိးတဂၤန့ၣ် အဝဲကဲဒိၣ်တဂၤန့ၣ် အဝဲကတဲာ်ကတီၤသးဒီး ကစၢ်ယွၤအကလုၢ်ကထါလၢကစံၣ်တဲၤတဲလီၤန့ၣ် အဝဲကတဲာ်ကတီၤသးကနၤ, မ့မ့ၢ်လၢတံၤသကိးဖှီၣ်တဂၤဒီး အဝဲဆ့ၣ်နီၤတၢ်ဒ်သိးကမျၢၢ်ဆ့ၣ်နီၤကနၤ, အဝဲဆ့ၣ်နီၤလၢတၢ်မဲာ်ညါလီၤ. ဆ့ၣ်နီၤလၢတၢ်မဲာ်ညါဘျီဒုးအဝဲ ဃ့ဘါထုကဖၣ်လၢအတံၤသကိးကဲဒိၣ်တဂၤအဂီၢ်နီၤ. အဝဲဃ့ဘါထုကဖၣ်ဝဲဒ်သိးအတံၤသကိးတဂၤအံၤန့ၣ် အတၢ်စံၣ်တဲၤတဲလီၤန့ၣ် ကလဲၤသးလၢအဂ့ၢ်ဝီဘၣ်ဘျီးဘၣ်ဒါ, ဒီးတၢ်စံၣ်တဲၤတဲလီၤန့ၣ် အဝဲ ကမ့ၢ်တၢ်လၢအဝဲ ဒုးမူထီၣ်ဂဲၤထီၣ်က့ၤပှၤဒီး ပျိာ်လဲက့ၤပှၤတၢ်အိၣ်မူ ဆီတလဲက့ၤပှၤတၢ်ပာ်သူၣ်ပာ်သးနီၤ. အဝဲဃ့ဘါထုကဖၣ်လၢတံၤသကိးတဂၤအဂီၢ်ဒ်န့ၣ်လီၤ. ထဲန့ၣ်ဘျီဒုးအတံၤသကိးန့ၣ် စံၣ်တဲၤတဲလီၤဘျီဒုး ပကတဲလဲၣ် လီၢ်ခံန့ၣ် အဝဲမံၤဒိၣ်ထီၣ်လီၤနီၤ. အဝဲမံၤဒိၣ်ထီၣ်လၢအံၤ သရၣ်တဂၤလၢစံၣ်တဲၤတဲလီၤဖးမုာ်ညါနီၤ. ဘျီဒုးပှၤဟဲဘါယွၤအါ, ဘျီဒုးအဝဲတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲသူၣ်လဲလိာ်သးလဲလိာ်က့ၤ, ဘျီဒုးအဝဲဒၣ်သ့ၣ်န့ၣ် ပကတဲလဲၣ် အိၣ်မူက့ၤတၢ်အိၣ်မူလၢအသီ, ဘျီဒုးအဝဲသ့ၣ်န့ၣ်န့ၣ် ပကတဲလဲၣ် စူၢ်က့ၤနာ်က့ၤယွၤအါထီၣ်နီၤ, ယွၤအါထီၣ် ခီဖျိလၢပှၤဒီသကိးခံဂၤဝဲအတၢ်မၤသကိးန့ၣ်လီၤ. ပကတဲဒၣ်တုၤဖဲအံၤလီၤ မ့ၢ်တဲလၢထီလီၤကထီနီၤ, လၢဘၣ်ဃးလၢတၢ်မၤသကိးတၢ်နီၤ, ကလၢပှၤဒီတံၤဒီသကိးခံဂၤ ခီဖျိလၢတၢ်မၤသကိးတၢ်အဃိန့ၣ် အဝဲတၢ်ဖံးတၢ်မၤန့ၣ် ဒိၣ်ထီၣ်ထီထီၣ်ဝဲဒၣ်လီၤ. ဒီးဒ်န့ၣ်အသိးန့ၣ်နီၤ, ပကွၢ်က့ၤလၢပဝဲပတၢ်အိၣ်ဖှိၣ်အ့ဘ့န့စၢ်တၢ်အိၣ်ဖှိၣ်ပူၤန့ၣ် တၢ်မၤသကိးတၢ်လိၣ်စ့ၢ်ကီးလီၤ. လၢပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ် လၢနံၣ်လါလၢကဟဲလၢ 2020 အတၢ်မၤသကိးနီၤ, ပကမၤသကိးက့ၤ ဒ်တၢ်သ့တၢ်လၢ်အိၣ်ဒီးပှၤအသိး, ဒ်မူဒါလီၤဘၣ်ပှၤအသိး တဂၤလၢပလီၢ်ပသနၢၣ်ဒၣ်ဝဲနီၤ, ပကမၤသကိးလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သးတဖျၢၣ်ဃီ, ဒီးပကတဲလဲၣ် ပတၢ်အိၣ်ဖှိၣ်ခါဆူမဲာ်ညါန့ၣ် ကဒိၣ်ထီၣ်ထီထီၣ်ဝဲဒၣ်န့ၣ် ပသမၢလီၢ်တအိၣ်ဘၣ်လီၤ. အဃိန့ၣ်လၢလီၢ်ခံကတၢၢ်န့ၣ် ယအဲၣ်ဒိးတဲဒ်အံၤလီၤ. လၢပတၢ်အိၣ်ဖှိၣ်ပူၤ, နဲဒၣ်လၢနလီၢ်, ယဲဒၣ်လၢယလီၢ်, လၢပတၢ်အိၣ်ဖှိၣ်တၢ်ဖံးတၢ်မၤကဒိၣ်ထီၣ်ထီထီၣ်အဂီၢ်န့ၣ်, မ်ပဝဲသ့ၣ်တဖၣ် ကိးဒံနီၢ်ဂၤဒဲး ပကမၤသကိးလၢတၢ်အဲၣ်တၢ်ကွံ တၢ်ဃူတၢ်ဖိး တဂၤလၢပလီၢ်ဒၣ်ဝဲစုာ်စုာ်န့ၣ်တက့ၢ်. ဒ်ပတၢ်ဂ့ၢ်မိၢ်ပှၢ်တဲပှၤအသိး, ပမ့ၢ်ယွၤပှၤမၤသကိးတၢ်အသိးန့ၣ်, မ်ပကမ့ၢ်သကိးပှၤသ့ၣ်တဖၣ်လၢ မၤသကိးတၢ် လၢတၢ်နၢ်ပၢၢ်လိာ်သး တၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်သးတဖျၢၣ်ဃီန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲ ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.